ဒီးစဲးကဲးဖးဒိၣ်မုၢ်မး, ဝါ, ဆါစဲးကဲးကွဲးအဝဲ, အ့စ့လီၤ, ဖဲလၢသုးခိၣ်မုၣ်ပှၢ်ဒဲးနီၤ သုးခိၣ်မုၣ်ပှၢ်ဒဲး, အဝဲအံၤန့ၣ်, ခါညါအံၤ, တဘၣ်မၤခဲမးမး, ကဲဝဲဒၣ်မး တကိးဖိတၢ်န့ၣ် ပအဲၣ်ဘၣ်ကိးဂၤဒဲးလီၤ, ခီတီခါဒီး ဆဲဖီဆံန့ၣ် မၤကဲထီၣ်လၢပှၤကလုာ်အဂီၢ် ဒ်သိးသိးလီၤ, နာ်က့န့ၣ်, ယမၤပယီၤမုၣ်တခါ, အဝဲန့ၣ်, နကွၢ်လၢ, အပူၤကွံာ်ဘၣ်ယၤ, နထံၣ်လီၤဘၣ်သုးခိၣ်အဲၣ်စ့ဝါတမံၤနီၤ, နကွၢ်ဂ့ၤတမံၤန့ၣ်, သုးခိၣ်အဲၣ်စ့ဝါန့ၣ်, အဲၣ်ဒိးတဲယၤမး ပှၤကညီဖိန့ၣ် အိၣ်လၢအယံၤန့ၣ်, နၢ်ဟူတၢ်ဂၤမံၤဂၤမံၤလီၤမးနီၤ, အဃိသတးဒီး, ထံၣ်လီၤတၢ်, နၤန့ၣ်, နဟးဂီၤထံ, အဃိသတးန့ၣ်, တမံၤတမံၤဝဲဒီး, ဖဲမုၢ်က, တဟါညါပဒိတၢ်ဂီၤမူတစဲးဖိ တဲဒၣ်မုၢ်ကမၤဝံတၢ်ကၠိနီၤ, တဲလိာ်ကွဲလီၤတခါန့ၣ်, ဆဲဖီဆံဟဲ